သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk တနံၤညါအံၤလၢ September 29 သီ 2024 ဟါလီၤခီ, ကတဲတၢ်ကစီၣ်ဘၣ်ဃးဝဲဒၣ်လၢ Middle East တၢ်ဒုးအံၣ်စရ့လး ဒီး Hezbollah ဒီး Hamas တရၢန့ၣ်လီၤ. မၤန့ၢ်တၢ်ကစီၣ် original လၢတနီၤကအိၣ် YouTube တၢ်အိၣ်မူ description box န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ဆိကတၢၢ် ပကကွၢ်ဝဲဒၣ်ဖဲအံၤနီၤ, Hezbollah အခိၣ်အနၢ်တရၢလၢအသံဝဲဒၣ်နီၤ, ပကတဲတ့ၢ်မးလၢအဝဲဒၣ် အကဲဝဲတၢ်တခါန့ၣ် အကဲဝဲဒၣ် military chain of the command of the Hezbollah နီၤ, ပကတဲတ့ၢ်မးလၢ Hezbollah ဒ်သိးပတဲအခိၣ်တဂၤလီၤလီၤလၢအပျဲၢ် row 1, row 2, row 3 တဆီတဆီ ဒ်သိးပထံၣ်တၢ်ဂီၤပူၤခဲကဲအံၤသ့နီၤ, ဒီးပမ့ၢ်ကွၢ်လၢတၢ်ဂီၤပူၤန့ၣ်ဒီး ပတယာ်ကဘၣ်လီၤနီၤ, ဒီးအိၣ်ဒၣ်ဒီးအမံၤသၣ်ဒီးတရၢန့ၣ်ဟီဒီးပတဖးလၢၤဘၣ်နီၤ, ဖးဒီးသီၣ်တလူၤသီၣ်တဃီဘၣ်ယၤဘၣ်အိၣ်တလိၣ်ဒီးကီၤလၤသူအကျိာ်တကျဲနီၤ, အဝဲအံၤန့ၣ်ဒီး ပကတဲတ့ၢ်မးလၢအခိၣ်ဒိၣ်ကတၢၢ်န့ၣ်သံလံနီၤ, အဝဲအံၤ အဝဲ Hassan Nasrallah, Hassan Nasrallah နီၤ, သ့ၣ်ညါလၢၤဘၣ်, ပဖးတနီၤနီၤဖးဝဲဒၣ်လၢ Nasrallah တနီၤနီၤဖးနီၤလၢ Nasrallah တနီၤနီၤနီၤ, ဘၣ်ဆၣ်နာ်က့ဒီးကွၢ်လၢကဖး ဖဲဖဲအံၤ ဖဲအသံမဟါကဂၤဒီးခိၣ်ဒိၣ်ကတၢၢ်တဂၤန့ၣ်, ဒီးဘၣ်ယၤတၢ်ကစီၣ်ပာ်ဖျါဝဲဒၣ်လၢခဲကဲဒီး ခီဖျိသးလၢအိၣ်ဝဲဒၣ်လၢ တၢ်သးအုးအဆၢကတီၢ်န့ၣ်နီၤ, အဝဲသ့ၣ် ပကတဲဒ်မးလဲၣ် ဟ့ၣ်ဝဲဒၣ်တၢ်ဆၢကတီၢ်ယဲၢ်သီလၢပှၤဘၣ် ပာ်ဖျါတၢ်သးအုး ပှၤဘူၣ်တၢ်ဘါတၢ်လၢ အခိၣ်အနၢ်သံယဲၢ်မ့ၢ်နီၤ, ယဲၢ်သီ ပှၤတဘၣ်လဲၤတၢ်ဖံးတၢ်မၤဘၣ်ယဲၢ်န့ၣ်မ့ၢ်နီၤ, ဒီးယဆိကမိၣ်သးလၢလဲၤတၢ်ဖံးတၢ်မၤနာ်က့ အလီၢ်တအိၣ်လၢၤဘၣ် တၢ်ဒုးဆူၣ်ရၣ်ခဲကဲလၢ Lebanon န့ၣ်နီၤ, ဒ်သိးယတဲန့ၣ် Lebanon လၢ ကလံၤထံး အဝဲဒၣ် Hezbollah တၢ်လီၢ်တၢ်ကျဲ အံၣ်စရ့လးခးခဲကဲတကၠီၣ်မဲာ်တကၠီၣ်နါ 24 hour လီၤ. အဃိန့ၣ်ဒီး တလီၤဆီဒီး Gaza လၢၤဘၣ် ခဲကဲသုမ့ၢ်လဲၤထံၣ်တၢ်ဂီၤမူအပူၤန့ၣ်မ့ၢ်နီၤ, ဒီးတၢ်သ့ၣ်မနုၤန့ၣ် လီၤပှီၤလီၤဂီၤ အံၣ်စရ့လးယါဒီး အဝဲဒၣ် bunker buster bomb န့ၣ်န့ၣ် လီၤညါတဆူဆူဖးဒိၣ်ကံ ကဲထီၣ်နီၤ တတဲပိၢ်ဘၣ်တဲနီၢ်ကီၢ်လီၤနီၤ. ဒီးဖဲဖဲအံၤဟီဒုဒီး နကထံၣ်ဝဲဒၣ် မ့ၢ်လီၤဝဲဒၣ်လၢအဖီလာ်တဆီဒီးတဂၤခံဂၤသၢဂၤလွံၢ်ဂၤလွဲၢ်လံနီၤ, ခံရိတရိနာ်က့လွဲၢ်လံဒီး သၢရိတရိနာ်က့လွဲၢ်လံ, ဘၣ်ဆၣ်နာ်က့ဒီး အကအိၣ်တီၢ်ဒံးဝဲဒၣ် တနီၤဒံး ဖဲဖဲအံၤတဂၤဒံး, ဒီးအဝဲဒၣ်ဖဲမဟါကၢန့ၣ် ပတဲဝဲဒၣ်လၢအပာ်ဝဲဒၣ်ဒီး လၢအဖီလာ်တဂၤစ့ၢ်ကီးနီၤ, ဒီးကအိၣ်ဒံးဝဲဒၣ်မတၤလီၤ ကအိၣ်ဝဲဒၣ်သုးခိၣ်ဒီးကဟဲဒၣ်ဝဲလၢခိၣ်ဒိၣ်ကတၢၢ်တဂၤ ကလီၤဝဲဒၣ်လၢအဖီလာ်ဟါ ပကတဲလဲၣ် မ့ၢ် အဝဲ row 2, row 3 နီၤ, ဘၣ်ဒီးကအိၣ်ဝဲဒၣ် row 4 ဂၤ ကဟဲလီၤဝဲတဆီဆီဒီး အိၣ်ဒံးဒီဒူၣ်ဒံး ဒ်သိးအံၣ်စရ့လးတဲဝဲဒၣ်တဝံၤဒံးဘၣ်မ့ၢ်နီၤ. အံၣ်စရ့လးအကီၢ်ခိၣ် Netanyahu တဲဝဲဒၣ်လၢ Nasrallah သံလံ ဘၣ်ဆၣ်နာ်က့န့ၣ် တဝံၤဒံးဘၣ်. တမ့ၢ်လၢခိၣ်နၢ်တဂၤသံလံဘျီဒီးတၢ်ဒုးဝံၤလံတမ့ၢ်ဘၣ်. အဝဲဒၣ်သံလံ ဘၣ်ဆၣ်နာ်က့တဝံၤဒံးဘၣ်. တၢ်မၤအိၣ်ဒံး တၢ်လဲၤအိၣ်ဒံး တၢ်ခးအိၣ်ဒံး ဘၣ်ခးလီၤဒီးခးတပှၢ်လီၤ အံၣ်စရ့လးခဲကဲမ့ၢ်နီၤ. အဝဲန့ၣ်န့ၣ် ဒီးပနၢ်ဟူဘၣ်ယၤလၢတၢ်ကစီၣ်ပာ်ဖျါဝဲဒၣ်လၢ Nasrallah တဂၤအံၤန့ၣ် ပှၤကထီၣ်က့ၤဝဲဒၣ်လၢအလီၢ်န့ၣ် လီၤဂာ်လၢအပုၢ်, လီၤလၢအပုၢ်ကထီၣ်က့ၤဝဲဒၣ်အလီၢ်မ့ၢ်နီၤ, လၢကဘၣ်ကဲ ကဲခိၣ်ကဲနၢ်ဒီးကဘၣ်တီခိၣ်ရိၣ်မဲကဒီးဝဲဒၣ် Hezbollah အတၢ်လဲၤဆူမဲာ်ညါန့ၣ်လီၤ. အဝဲအံၤလၢပတဲဝဲဒၣ်နီၤ Hezbollah ခိၣ်နၢ်သ့ၣ်တဖၣ်လၢအံၣ်စရ့လး တၢ်တရၢအံၤန့ၣ် အံၣ်စရ့လးခးသံဝဲလဲၤလဲၤလီၤနီၤ. အံၣ်စရ့လး target ဝဲဒၣ်ဒီးလဲၤစူးလီၤမ့ၣ်ပိၢ်ခးသံကူၣ်သံဝဲ လဲၤလဲၤလီၤပှၤဒူၣ်နီၤ တမ့ၢ်လၢဆိးက့သံနီတဂၤဘၣ် တၢ်သ့ၣ်တဖၣ်အံၤမ့ၢ်နီၤ. ဒီးတမ့ၢ်စ့ၢ်ကီးတၢ်လၢ long term ဘၣ် မ့ၢ်စ့ၢ်ကီးဝဲတၢ်လၢ အဝဲဒၣ် short term အံၤလီၤ လၢတၢ်ဒုးကဲထီၣ်သးလၢအဆူၣ်ဝဲဒၣ်ဖဲစှၤသီအတီၢ်ပူၤ ဒီးတၢ်ခံလါသၢလါအတီၢ်ပူၤအံၤန့ၣ်လၢအံၣ်စရ့လးမၤဝဲဒၣ်တဂၤဂၤတဂၤဂၤမ့ၢ်နီၤ. အဃိသတးန့ၣ်ဒီးအံၣ်စရ့လးဖျဲးဒိၣ်မးနီၤ တမူတကိးနီၤ အဝဲအံၤလၢပတဲဘၣ်န့ၣ်လိာ်သးနီၤ. အဃိသတးန့ၣ်ဒီး ပကလဲၤဝဲဒၣ်ဆူတၢ်ဂီၤမူဖဲတစဲးဖိ ပကဒုးနဲၣ်လိာ်သးဒီးတနံၤညါအံၤ တၢ်ကစီၣ်ပာ်ဖျါဝဲဒၣ် ယတၢ်ကစီၣ်တထီဘၣ်နီၤ ဘၣ်မနုၤဃိလဲၣ် တၢ်ယထၢဖှိၣ်ဝဲဒၣ်တၢ်ကစီၣ်အ main သ့ၣ်တဖၣ်န့ၣ်စှၤလီၤ. အ Nasrallah န့ၣ် တၢ်တဂၤအံၤသ့ၣ်နီၤ ဖဲဖဲန့ၣ် ပကတဲန့ၢ်လိာ်သးတနံၤညါအံၤနီၤ ပကတဲဆိန့ၢ်လိာ်သးလၢ အဝဲအံၤန့ၣ် Netanyahu အကဘီယူၤ Netanyahu အံၣ်စရ့လးကီၢ်ခိၣ်လဲၤအိၣ်ဖှိၣ်လၢအမဲရကၤ UN တၢ်အိၣ်ဖှိၣ်ဟဲက့ၤနီၤ ကဘီလၢကဘီယူၤကစၢ်လီၤန့ၣ် အဝဲဒၣ် Houthis ခးဃီၤဝဲဒၣ် မျိာ်ခံဖျၢၣ် missile ခံဖျၢၣ် missile ခံဖျၢၣ်န့ၣ် အကိးဝဲဒၣ်မံၤလၢ Palestine 2 မ့ၢ်နီၤ ဒီးကျိ missile တခါဒီးအမံၤကဒီးလၢ Palestine ကဒီးနီၤ ဒီးတၢ် Palestine ဒီး အမျိာ်ဒီးကမံၤဘၣ် ကမံၤဆဲးဃဲလၢ Palestine လီၤ. ဒီးခးဝဲဒၣ်န့ၣ် ခးထီၣ်ဝဲဒၣ်လၢပီၣ်လဲၣ်ဂီၤမ့ၢ်နီၤ အဝဲခးထီၣ်ဝဲဒၣ်လၢပီၣ်လဲၣ်ဂီၤဒီး ဘၣ်မနုၤဃိလဲၣ်တၢ် အဝဲဒွးဝဲဒၣ်လၢ အံၣ်စရ့လးနာ်က့ဒီး ဟးကူၣ်သံပှၤခိၣ်ပှၤနၢ်ဒီး အဝဲနာ်က့ အဲၣ်ဒိးကူၣ်သံစ့ၢ်ကီးဝဲဒၣ်အံၣ်စရ့လးအကီၢ်ခိၣ်က့ၤ ဒုၣ်ဒါသ့ၣ်တဖၣ်န့ၣ်န့ၣ် ဒီး Houthis န့ၣ် ခးထီၣ်ဝဲဒၣ်မျိာ်လၢပီၣ်လဲၣ်ဂီၤဒီးခး အဲၣ်ဒိးခး နီၢ်ကီၢ်န့ၣ် အဲၣ်ဒိးခးသံဝဲက့ၤမ့ၢ်လၢအကျိၤအကျဲန့ၣ် အဲၣ်ဒိးခးသံဝဲဒၣ် အဝဲဒၣ် Netanyahu ကဘီဖဲလၢ ကဘီယူၤလၢ ဖဲလၢအကစၢ်လီၤ ဖဲလၢအက landing အ landing အဖၢမုၢ်န့ၣ်မ့ၢ်နီၤ ဘၣ်ဆၣ်သနာ်က့ဒီး ခီဖျိသးလၢအံၣ်စရ့လးန့ၣ် အ defense အအိၣ်အဃိသတးန့ၣ်ဒီး ခးပိၢ်ဖးဆိဝဲဒၣ် ဒီးတ့ခီသ့ၣ်တဖၣ်န့ၣ် လီၤတဲာ်ဝဲဒၣ်လၢပီၣ်လဲၣ်ပူၤန့ၣ်လီၤ. တဘၣ်သံတဘၣ်ဘၣ်ဒိဝဲဒၣ်ပှၤနီတဂၤဘၣ်န့ၣ်လီၤ. ဖဲန့ၣ် Netanyahu တဲဝဲဒၣ်ကလဲၣ် Netanyahu တကးမးအဃဲဘၣ်နီၤ Netanyahu မးတကးအဃဲဘၣ်နီၤ တကးအဃဲဘၣ် ဒီးခီဖျိသးလၢကဘီယူၤပျီဟီဒုဒီး အိၣ်ဝဲဒၣ်လၢ ပကတဲတ့ၢ်မးလၢ အိၣ်ဝဲဒၣ်လၢ Ben Gurion လၢ Tel Aviv ဝ့ၢ်ခိၣ်ဖဲဖဲန့ၣ် ဒီး ခီဖျိသးလၢ missile သ့ၣ်တဖၣ်န့ၣ် ဟဲယိၤဒီးမ့ၣ်အူကသီၣ်မ့ၢ်ဧါ စါယိၤသ့ၣ်တဖၣ်န့ၣ် ကကိး အဃိန့ၣ် ထံဖိကီၢ်ဖိဒုးဘၣ်ပျံၤ မ့မ့ၢ်ဘၣ်တဲခဲခဲအံၤန့ၣ် အံၣ်စရ့လးထံဖိကီၢ်ဖိန့ၣ် တအိၣ်ဘၣ်တၢ်အမုာ်ဘၣ်နီၤ အဝဲဒၣ်မ့ၣ်အူကိးတကိးဃီလီၤနီၤ စါယိၤသီၣ်လၢမျိာ်သ့ၣ်တဖၣ်န့ၣ် ကဟဲန့ၣ် ကိးတကိးဃီလီၤ ဘၣ်မနုၤဃိလဲၣ် Hezbollah နာ်က့န့ၣ် အံၣ်စရ့လးလဲၤခးလဲၤလူၤန့ၣ် လၢအဝဲအိၣ်ဒံးဝဲဒၣ်တၢ်ကစူၤတၢ်ကတ့ၤလဲၣ်န့ၣ် ခးလီၤဝဲဒၣ်မျိာ်လဲၤလူၤလီၤနီၤ ဒီးခးလီၤဝဲဒၣ်မျိာ်တနံၤညါအံၤန့ၣ် လဲၤခးလီၤဝဲဒၣ်တုၤလၢ Jerusalem န့ၣ်လီၤ. လဲၤခးလီၤဝဲဒၣ်တုၤလၢ Jerusalem လၢ long range နီၤ ခးဝဲဒၣ် Hezbollah န့ၣ် ခးဝဲဒၣ် မျိာ်လၢခးတၢ်ယံၤတုၤဃီ ဒီးကဘၣ်မ့ၢ်မျိာ်ခးတၢ်ယံၤလီၤ ဘၣ်မနုၤဃိလၢအအိၣ်ဝဲဒၣ်လၢ Lebanon မ့ၢ်ခးဝဲဒၣ်လၢ Jerusalem န့ၣ် ဖးယံၤဖိညါ အဃိန့ၣ်ဒီး ကဘၣ်သူဝဲဒၣ်လၢ long range လီၤ ခးဃီၤဝဲဒၣ် long range န့ၣ် တဲဝဲဒၣ် လဲၤ နီၢ်ကီၢ်အ target ဝဲဒၣ်လၢ Jerusalem အခီၣ်ထံးခါန့ၣ် အဝဲသ့ၣ်တဆိကမိၣ်ဝဲဒၣ်လၢကအဲၣ်ဒိးခးဝဲဒၣ် Jerusalem ဘၣ် ဘၣ်မနုၤဃိလၢပတဲ Jerusalem ဟီဒုဒီး အဝဲ အိၣ်ဝဲဒၣ်ဒီးပှၤသၢဖုဖဲန့ၣ်နီၤ Muslim ဒီးအိၣ်က့ၤ ဒီးအဝဲဒၣ်ပှၤခရံာ်ဖိဒီးအိၣ်ဖဲန့ၣ်က့ၤ အိၣ်ဝဲဒၣ်ဖဲဖဲန့ၣ် ခံဖုသၢဖုဒီး အဃိဒီးအိၣ်ယီသးအဃိန့ၣ် မ့ၢ်ခးဝဲဒၣ်ဒီး ကဘၣ်ဒိအဝဲသ့ၣ်အပှၤကလုာ် ကဘၣ်ဒိအဝဲသ့ၣ်အပှၤလီၤ. အဃိသတးန့ၣ် အဲၣ်ဒိးခး ဘၣ်ဆၣ်န့ၣ် ခီဖျိသးလၢတၢ်ခးသံဝဲဒၣ် အဝဲဒၣ် Nasrallah တဂၤန့ၣ်န့ၣ် Hezbollah ခိၣ်န့ၣ်သံဝံၤလီၢ်ခံဒီး အဝဲသ့ၣ်နာ်က့ဒီးလၢတၢ်မဲာ်ထံဒီးတၢ်မဲာ်နိ တၢ်ဟီတၢ်ယိာ် တၢ်ပခိၣ်ပနၢ်ဒ်မ့ၢ်သံပသးတမုာ်ဘၣ်မ့ၢ်နီၤ ဒီးအဝဲသ့ၣ်နာ်က့ဒီးလၢအကျိၤအကျဲဒီးအကစၢ်အခိၣ်အနၢ်ဒီး အတၢ် serve ပသံဃီၤအဝဲသ့ၣ် ပၢပသံဃီၤအဝဲသ့ၣ်လၢအနံၣ်တစှၤန့ၢ်ဝဲဒၣ်30ဘၣ်နီၤ စးထီၣ်လၢ1992 ဒီးတုၤဝဲဒၣ်လၢ2024န့ၣ် ဒီးကဲဝဲဒၣ်ခိၣ်နၢ်လၢအဝဲသ့ၣ်အဂီၢ်ဒီးပာ်ဂံၢ်ပာ်ဘါတၢ်သံတၢ် မ့ၢ်စ့ၢ်ကီးဝဲဒၣ် big loss တၢ်ဟးမၢ်လၢအဝဲသ့ၣ်အဂီၢ် အဖီခိၣ်န့ၣ်ဒီး အဝဲဒၣ် Hezbollah ဟီဒုဒီး အဲၣ်ဒိးခးဃီၤဝဲဒၣ် အဝဲဒၣ် Jerusalem လၢဘျီဝဲဒီးခးဝဲ ဘၣ်ဆၣ်သနာ်က့ဒ်သိးပတဲန့ၣ် ခီဖျိသးလၢအံၣ်စရ့လးအိၣ်ဝဲဒၣ်ဒီး defense Iron Dome လၢအဂ့ၤဒီး ခးပိၢ်ဖးဝဲဒၣ်န့ၢ်န့ၣ်လီၤ. ဒီးတဲဝဲဒၣ်လၢဘၣ်ဒိဘၣ်ထံးတအိၣ်ဘၣ် ဒီးအက့အခီဒုလီၤတဲာ်ဝဲဒၣ်ကအိၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး အံၣ်စရ့လးခဲခဲအံၤန့ၣ် ပမ့ၢ်ကွၢ်လၢအံၣ်စရ့လးအမူးန့ၣ် အမူးန့ၣ် တဆူၣ်မးနီၤ တမူတကိးသ့ၣ် အဝဲ ဘၣ်သ့ၣ်သ့ၣ်တဘျီတခီၣ်န့ၣ် ပမ့ၢ်လၢတၢ်လၢအံၣ်စရ့လးဖျဲးဝဲဒၣ်ခဲခဲန့ၣ် မၤဝဲဒၣ်ခဲခဲန့ၣ် အိၣ်ဝဲဒၣ်လၢတၢ်ဖျဲးလၢာ်ကၠီလံ အိၣ်ဝဲဒၣ်လၢအတၢ်ဖျဲးအပူၤန့ၣ်လၢာ်ကၠီလံ အဃိန့ၣ်န့ၣ် နဖျဲးလီၤလံဘျီ နမၤလံဘျီ နဘၣ်မၤလီၤ အဝဲဒၣ်ပတုာ်တသ့လၢၤဘၣ် ဒ်သိးပတဲမ့ၢ်နီၤ တချုးလၢအမၤဒီးတချုးလၢအဖျဲးဘၣ်န့ၣ် အဝဲဟ့ၣ်ဝဲဒၣ် warning သ့ၣ်တဖၣ်န့ၣ် အဘျီတစဲးလၢၤက့ဘၣ် တန့ၢ်လၢၤဘၣ်အဃိန့ၣ် တုၤလၢမၤလံဘျီန့ၣ်မၤလီၤ တုၤလၢခးလံဘျီန့ၣ်ခးလီၤ တုၤလၢလွဲလၢလွဲလီၤ ဂုၤလီၢ်ခံဘၣ် တ ceasefire ဘၣ် ဒီးလၢအတဲဝဲဒၣ်လၢ Netanyahu တဲဝဲဒၣ်လၢ Hezbollah အခိၣ်သံလံတၢ်ကယီၤတကဲန့ၣ် ပတၢ်ခးတဝံၤတဘၣ် ပတၢ်မၤတဝံၤတဘၣ်စံးတၢ်န့ၣ် အဲၣ်ဒိးမၤဝဲဒၣ် Hezbollah ဒုၣ်ဒါသ့ၣ်တဖၣ်အံၤန့ၣ်လၢအဂ့ၢ်တဲာ်ဘိတဲာ်စ့ၢ်ကီး ဒ်သိးလၢအတဲဝဲဒၣ်လၢ အဝဲဒၣ် Gaza တၢ်ဒုး Hamas အသိးန့ၣ်လီၤ. သးကမၤဝဲဒၣ် Hamas လၢဂ့ၢ်တဲာ်ဘိတဲာ် ဂ့ၢ်စဲၤလီၤသးသုတန့ၢ်လၢၤတဂ့ၤ သ့ၣ်ညါဝဲ Iran အိၣ်လၢတၢ်လီၢ်ခံ အဃိသတးန့ၣ်ဒီး နမၤတၢ် Hezbollah ဒီးတဝံၤဘၣ် နမၤအဝဲဒၣ် Hamas တဝံၤဘၣ် ဒီးပှၤလၢအဆီၣ်ဘူၣ်ခံတရၢန့ၣ်ဂ့ၤ နဘၣ်မၤပျးစ့ၢ်ကီးနီၤ နဘၣ်မၤလၢအပျးစ့ၢ်ကီးအဃိသတးန့ၣ်ဒီး Netanyahu ဒုးတဲဝဲတဒူၣ်လီၤဒီး ဖဲမဟါကအု မနၤကအုဒီနၤကျၢၤနာ်က့န့ၣ် ခးတၢ်စ့ၢ်ကီးန့ၣ်လီၤနီၤ တၢၤလီၤဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ်ဒီး သ့ၣ်ညါဝဲလၢဒုၣ်ဒါအိၣ်တၢ်လီၢ်တၢ်ကျဲဖဲလဲၣ်ဖဲန့ၣ် မၤဟးဂီၤဝဲဒၣ်စုကဝဲၤအိၣ်တၢ်လီၢ်ဖဲန့ၣ် မၤဟးဂီၤဝဲဒၣ်န့ၣ်လီၤနီၤ သမူသကိးသ့ၣ် အတလီၤကယၤဒံးဘၣ် အဃိန့ၣ်ဒီးတၢ် အဝဲဒၣ် Hezbollah ခိၣ်သံ တၢ်ခိၣ်သံတဂၤဂၤန့ၣ် ကဒုးအိၣ်တၢ်ဆီတလဲ ဒီးဒ်သိးမဟါကအု ယတဲဝဲဒၣ်လၢ အဝဲဒၣ် Iran အကိတိာ်ခိၣ် Iran အကီၢ်ခိၣ်န့ၣ် လဲၤအိၣ်ဝဲဒၣ်လၢ safe house နီၤ Iran အကီၢ်ခိၣ်ယီ ဘျီဒုး တမ့ၢ်အကီၢ်ခိၣ်ဘၣ် အိၣ်တဂၤဒ်လၢအဒိၣ်ကတၢၢ်ဖုသးပှၢ်ပကိးလၢ Ayatollah လၢ Ayatollah Khamenei ဟီတဂၤန့ၣ်မ့ၢ်နီၤ လၢအအိၣ်ဒီးခိၣ်ဖီဆူၣ်ခၢၣ်ဖီဆူၣ်လီၤဒိၣ်ကတၢၢ်တဂၤန့ၣ်န့ၣ် အဝဲန့ၣ်က့န့ၣ်န့ၣ် ပှၤလဲၤစံၣ်ကၠီၤအီၤလၢတၢ်လီၢ်ဂၤလံ ပှၤပာ်အီၤဖဲလၢအကီၢ်ပူၤန့ၣ်တစဲးလၢၤဘၣ် ဒီးပှၤလဲၤပာ်ဝဲဒၣ်တၢ်လီၢ်လၢအဘၢ ဘၣ်ဆၣ်သနာ်က့ဒီး ယဆိကမိၣ်သးလၢကဘၢဖဲလဲၣ်ဘၢဘၢမ့ၢ်တိၢ်ဒီးအံၣ်စရ့လး အမီၤစၤတၢ်မဲာ်ချံတဒူၣ်န့ၣ်ဒီး အဝဲဒၣ်အံၣ်စရ့လးအ unit 8200 ဒုး ယဆိကမိၣ်သးလၢ အတၢ်ဘၢလၢအဂီၢ်ကလီၤ တၢ်ဖဲလၢမဟါတနံၤတၢ်ခးဝဲဒၣ် အဝဲဒၣ် Nasser တဂၤအံၤဒၣ် ဘၣ်လၢအဝဲသ့ၣ်န့ၣ် ကွၢ်လီၤမဲာ်ထဲခိၣ်နၢ်ဒီးအိၣ်ဖှိၣ်ဝဲဒၣ်လၢတၢးတဖျၢၣ် apartment တဖျၢၣ်အဖီလာ်လၢတၢ်ပူၤနီၢ်ဆါ ဘၣ်ဆၣ်န့ၣ် အံၣ်စရ့လးသ့ၣ်ညါဝဲဒီး အံၣ်စရ့လးပျၢ်လီၤဝဲဒၣ် bunker buster န့ၣ် လွဲၢ်ဘျ့ ဒီးပှၤတဲဝဲဒၣ်လၢသံလံ ဘၣ်သ့ၣ်သ့ၣ်လၢအကၠိၣ်န့ၣ်မးန့ၣ် ပှၤလဲၤဟံးပှၤဃုတဘၣ်ဘၣ် ဘၣ်မနုၤအဃိလဲၣ် တၢ်လီၤပှီၤ တၢ်ပူၤလီၤပှီၤဒီတဆူဖးယီၤကၠံ ဒီးအဝဲ အဃိန့ၣ် နကအိၣ်ဝဲဒၣ်လၢတၢ်ပူၤဖဲလဲၣ် တၢ်ပူၤန့ၣ်က့န့ၣ် နမ့ၢ်တိဝဲဒၣ်ဒီး အမဲရကၤ bunker buster မ့ၣ်ပိၢ်လၢအဃၢသ့ၣ်တဖၣ်န့ၣ်န့ၣ် အဝဲဆဲးဖျိဝဲဒၣ်န့ၢ်လၢကၠီ အဃိန့ၣ်တုၤလၢလီၤလံန့ၣ် ဘၣ်သ့ၣ်နက့ၤမးန့ၣ် ပှၤဃုနၤတဘၣ်လၢၤဘၣ် အိၣ်ထံၣ်ဒံး နာ်က့န့ၣ် အဃိန့ၣ် ဃုလၢတဘၣ်လၢၤဘၣ် တဖျိးလၢၤဘၣ် အိၣ်လၢတၢ်သူၣ်ထီၣ်ဝဲန့ၣ်ဒီး တၢ်သူၣ်ထီၣ်ဝဲန့ၣ်လီၤပှီၤန့ၣ် ဘၣ်သ့ၣ်ညါသံလံ တမူလၢၤဘၣ် အဃိန့ၣ်ဒီး လီၤတံၢ်လံလၢအသံဝဲဒၣ်န့ၣ်လီၤ. အဃိန့ၣ်ဒီး အဝဲအံၤ next န့ၣ် ကဘၣ်မတၤလီၤ ဒ်သိးပတဲန့ၣ် အံၣ်စရ့လးတဲဝဲဒၣ်လၢ Hezbollah ခိၣ်သံလံန့ၣ်တဝံၤတဘၣ် ကဘၣ်မၤဟးဂီၤဒံးဝဲဒၣ်အ member ကဘၣ်မၤဟးဂီၤဝဲဒၣ်စုကဝဲၤဒီး ကဘၣ်မၤဟးဂီၤစ့ၢ်ကီးဒံးဝဲဒၣ်ပှၤလၢ အဆီၣ်ဝဲဒၣ်မူၣ်ခံသ့ၣ်တဖၣ်န့ၣ်စ့ၢ်ကီးန့ၣ်လီၤ. ပှၤလၢအဆီၣ်မူၣ်ခံန့ၣ် ပတဲထီဘိလီၤ တလိၣ်ဘၣ်ဘၣ်တဲအါလၢၤဘၣ် ပသ့ၣ်ညါဝဲလၢအမ့ၢ်ဝဲဒၣ် Iran အဃိဒီး Iran အခိၣ်နာ်က့န့ၣ်ဒီး အိၣ်တၢ်လီၢ်တပူၤဖျဲးလၢၤဘၣ်, ကလဲၤအိၣ်ထီၣ်ဝဲဖဲလဲၣ်ဖဲလဲၣ်နာ်က့ဒီး ယဆိကမိၣ်သးလၢမ့ၢ် အံၣ်စရ့လးမိၢ်စၢ် တၢ်မဲာ်ချံတရၢန့ၣ်ဒုး ကသ့ၣ်ညါဝဲတၢ်တၢ်လီၤ. ဖုသးပှၢ်ဂၤအံၤသၢနီၤ လၢအဒိၣ်ကတၢၢ်လၢအဝဲဒၣ် Iran န့ၣ်နီၤ ကီၢ်ခိၣ်န့ၣ် လီၤဆီဆီတဂၤဒံး, ကီၢ်ခိၣ်ဂၤန့ၣ် ကိးဝဲဒၣ်လၢ Pezeshkian နီၤ လၢတဂၤန့ၣ် ကိးဝဲ Ayatollah တၢ်တဂၤအံၤသၢနီၤ ဒီးတဲဝဲဒၣ်ဒ်လဲၣ်နီၤ အဝဲကွဲးဃီၤဝဲဒၣ်လံာ်ပရၢဆူ Lebanon ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤ Muslim ဖိ, တဲဝဲဒၣ်လၢကယဲၢ်မ့ၢ်ပှၤ Muslim ဖိလၢဟီၣ်ခိၣ်ချၢဒီဖျၢၣ်န့ၣ် သုဂဲၤဆၢထၢၣ်ဘၣ်လံ, သုဂဲၤဆၢထၢၣ်ဘၣ်လံနီၤ ခီပညီန့ၣ် ဒီးဂဲၤဆၢထၢၣ်စံးယါန့ၣ်ဒီး အဲၣ်ဒိးဂဲၤဆၢထၢၣ် အိၣ်ဃူအိၣ်ဖိးဒီး ခီပညီမ့ၢ်ဘၣ်ခးဒီးဘၣ်ခးစၢၤ, မ့ၢ်ဘၣ်ဒုးဒီးဘၣ်ဒုးစၢၤ မ့ၢ်ယါ အဝဲသ့ၣ်ပာ်ဖျါထီၣ်ဝဲဒၣ်ကဲန့ၣ်မ့ၢ်နီၤ, အဝဲဒၣ် လၢတၢ်ဂ့ၢ်ကဲအံၤအဖီခိၣ်န့ၣ် အဝဲ Iran တဲထီၣ်ဝဲဒၣ် Muslim ထံဖိကီၢ်ဖိသ့ၣ်တဖၣ်န့ၣ် လၢသုဘၣ်ဂဲၤဆၢထၢၣ်ဘၣ်လံနီၤ, ဂဲၤဆၢထၢၣ်အိၣ်ဝဲဒၣ်ဒီးသုဒီပုၢ်ဝဲၢ်လၢ Hezbollah, ဂဲၤဆၢထၢၣ်အိၣ်ဝဲဒၣ်သုဒီပုၢ်ဝဲၢ်လၢ Lebanese, ဂဲၤဆၢထၢၣ်သုဒီပုၢ်ဝဲၢ်လၢ Hamas, ဒီပုၢ်ဝဲၢ်လၢအဝဲဒၣ် Houthis, Yemen သ့ၣ်တဖၣ်န့ၣ်စ့ၢ်ကီးမ့ၢ်နီၤ, ဆၢကတီၢ်ဘၣ်လံလၢပဘၣ်ဟ့ၣ်ဆူၣ်, ဒီးလီၤတံၢ်လံဒီးတဲဝဲဒၣ်လၢကဘၣ်တၢ်မၤကၣ်န့ၣ်လီၤ. တဲဝဲဒၣ်လၢအံၣ်စရ့လးန့ၣ် ကဘၣ်လီၤဝဲဒၣ်အပှ့ၤန့ၣ်လီၤ. ကဘၣ်လီၤကဲလၢပတသ့ၣ်ညါဘၣ်တၢ်တခါန့ၣ် ပနၢ်ဟူ ဖးယံာ်လံဒီး လၢအတဲတဲတဲဝဲအဖၢမုၢ်န့ၣ် ပှၤမၤသံအဝဲသ့ၣ်န့ၣ် သံတဂၤဂၤတဂၤဂၤတဂၤဂၤနီၤ, လၢန့ၣ်တခါလီၤနီတဘျီ မ့ၢ်ကခးဝဲအပိၢ်စၢ်ကဲလၢအီၤဒီး ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး တဲဝဲဒၣ်လီၤတံၢ်လံလၢပျဲပူၤတသ့ဘၣ် အံၣ်စရ့လးန့ၣ် ကဘၣ်လီၤဝဲဒၣ်ဒီး တၢ်ပှ့ၤတၢ်ကလံၤန့ၣ်လီၤ. လၢအကခးအဲၣ်ဒိးခးတဖုဒီးခး, လၢန့ၣ်န့ၣ် ဟီဒုဒီးလၢ ambassador လၢအဝဲဒၣ် ပှၤမၤဂုာ်ကျဲးစၢးကတိၤတၢ်လၢကၠီၤနီၢ်ခိၣ်ဒီး ဂုာ်ကျဲးစၢးကတိၤဝဲဒၣ်လၢထံရူၢ်ကီၢ်သဲး အကျဲသ့ၣ်တဖၣ်န့ၣ် ဟီဒုဒီးကွဲးထီၣ်ဝဲဒၣ်လံာ်လၢ UN, ကွဲးထီၣ်ဝဲဒၣ်လၢ UN ဒီးဃ့ဝဲဒၣ်လၢ UN န့ၣ် ကကိးဝဲဒၣ် emergency တၢ်အိၣ်ဖှိၣ် ကတဲသကိး ကဆီၣ်သနံးဝဲဒၣ်လၢပှၤခံဖုအံၤ ကပတုာ်ဝဲဒၣ်တၢ်ဒုး, ပှၤခံဖုအံၤ ကမၤက့ၤဝဲဒၣ် ceasefire နီၤ တဲဝဲဒၣ်ကဲကဲန့ၣ် အဃိန့ၣ် လၢအအဲၣ်ဒိးဒုးတဖုဒီးဒုး လၢအဲၣ်ဒိးမၤဝံၤဝဲဒၣ်လၢ စီၤနီၢ်ခိၣ်တရၢဒီး အဲၣ်ဒိးမၤဝံၤစ့ၢ်ကီးဝဲဒၣ်အိၣ်ဝဲဒၣ်နီၤ လၢ Iran တခီပၤနာ်က့န့ၣ် ဒ်သိးပတဲန့ၣ် Iran နာ်က့န့ၣ် တမ့ၢ်လၢကိးဂၤဒဲးန့ၣ် တၢ်ဆိကမိၣ်လီၤပလိာ်လိာ်သးစ့ၢ်ကီးဘၣ်. ဒီးလၢကျဲဒ်အံၤအဖီခိၣ်န့ၣ် တနီၤအဲၣ်ဒိးမၤဝံၤဝဲဒၣ်လၢ တၢ်မုာ်တၢ်ခုၣ်အကျဲ လၢစီၤနီၢ်ခိၣ်တနီၤနီၤဒီး ဘၣ်မၤကၣ်လီၤ ဘၣ်ခးဆၢလီၤ တူၢ်တန့ၢ်ဘၣ် တၢ်ခးအံၣ်စရ့လးကဘၣ်လီၤအပှ့ၤလီၤ. ဒီးလၢယါန့ၣ် အိၣ်ဒံးဝဲဒၣ်မတၤဒုဖုလဲၣ်, အိၣ်ဒံးဝဲဒၣ်ဒီး Russia, Russia တဲဝဲဒၣ်ကဲလဲၣ် တဲဝဲဒၣ်လၢ အံၣ်စရ့လးတၢ်ဝဲနုာ်လီၤခးတၢ်ဆူ အဝဲဒၣ် Hezbollah အသီပှဲၤပှဲၤအံၤနီၤ ဒီးတၢ်သံတၢ်ပှၢ်တၢ်ဘၣ်ဒိဘၣ်ထံးတၢ်မနုၤသ့ၣ်တဖၣ်န့ၣ် အဲၣ်ဒိးတဲဝဲဒၣ်လၢအံၣ်စရ့လးန့ၣ် အတၢ်ကမၣ်လီၤ. အံၣ်စရ့လးတကြၢးမၤဝဲဒၣ်ကဲန့ၣ်ဘၣ် ပတုာ်ကွံာ် တၢ်မၤသံမၤဝီ တၢ်ခးလီၤသး တၢ်ဒုးတၢ်ယၤသ့ၣ်တဖၣ်န့ၣ်လၢ Hezbollah ဒီးအီၤအဘၢၣ်စၢၤနီၤ Russia တဲဝဲဒၣ်ကဲကဲန့ၣ် ဒီးအဝဲဒၣ် အဲၣ်ဒိးတဲဝဲဒၣ်လၢ အံၣ်စရ့လးတၢ်ဖံးတၢ်မၤန့ၣ် တကြၢးတဘၣ်ဘၣ်မ့ၢ်နီၤ အံၣ်စရ့လးမၤဝဲဒၣ်ဒ်အံၤန့ၣ် ဆူမဲာ်ညါန့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်ကီတၢ်ခဲအါထီၣ်န့ၣ်လီၤ. အဝဲန့ၣ်လၢ Russia တခီပၤတဲဝဲဒၣ် သုဆိကမိၣ်စၢ်ကွၢ်တမူတကိးသ့ၣ် Russia န့ၣ် အကတိၤတၢ်က့ၤဘူးက အကတိၤတၢ်က့ၤ မ့ၢ်အလဲၤပာ်အမဲာ်သၣ်ဖဲလဲၣ် အဝဲနာ်က့ နက့ၤကွၢ်က့ၤအတၢ်အိၣ်သးန့ၣ်နီၤ လၢပကနၣ်ဝဲဒၣ်တၢ်ကစီၣ်ကိးမုၢ်နံၤဒဲးလၢစးထီၣ်လၢအဒုးဝဲဒၣ် Ukraine လၢ 2022 ပှၤတဲအီၤကနၣ်ဖဲလဲၣ် တကနၣ်ပှၤကညီနီတဂၤက့ၤ တုၤလၢပှၤထံပှၤကီၢ်ဒုးလိာ်သး အဝဲနီၢ်ကဒီးလဲၤတဲပှၤကညီလၢ ဒုးလိာ်သးတဂ့ၤ ယၤလိာ်သးတဂ့ၤ သံပှၢ်အါမး မနုၤမတၤတကြၢးတဘၣ်ဘၣ် မ့ၢ်ဧါ ဘၣ်မနုၤဃိလဲၣ် မ့ၢ်ဒ်အံၤစတၢ်ဒုးန့ၣ် တမူတကိး အဝဲမ့ၢ်တဘှံးဘၣ်န့ၣ် မ့ၢ်လဲၣ်ထီၣ်န့ၣ် ကဘၣ်ဒိဝဲဒၣ်ဟီၣ်ခိၣ်ဒီတဖျၢၣ်လီၤ. အဃိန့ၣ်န့ၣ် မ့မ့ၢ်လၢမုၢ်နုာ်ဒီး ကဘၣ်ဒိစှၤတစဲး ပတသ့ၣ်ညါဘၣ် ယဆိကမိၣ်သးလၢတစှၤဘၣ်. ပမ့ၢ်က့ၤကွၢ်က့ၤလၢခဲခဲ က့တရံးန့ၣ် တမူတကိးသ့ၣ် ပမ့ၢ်က့ၤကွၢ်လၢက့တရံးခဲန့ၣ် သိပှ့ၤထီၣ်နီၤ သိပှ့ၤထီၣ် ထူပှ့ၤထီၣ်လၢက့တရံးလီၤ. အမဲရကၤ dollar ဘၣ်ဒိက့ၤ Canada dollar ဘၣ်ဒိ ဒီးတၢ်သ့ၣ်တဖၣ်န့ၣ် ဟဲဝဲဒၣ်လၢမနုၤနီၤ ဟဲဝဲဒၣ်လၢ တၢ်ဒုးတၢ်ယၤအဃိ ဒီးတၢ်ဒုးတၢ်ယၤအဃိန့ၣ်ဒီး မုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ဘၣ်ဒိ အဃိန့ၣ်ဒီး ပှၤလၢအပှ့ၤဝဲဒၣ်မ့ၢ် cryptocurrency ဧါ မၤဝဲဒၣ် trade သ့ၣ်တဖၣ်န့ၣ် ဘၣ်ဒိစ့ၢ်ကီးဒီဒူၣ်ညါ ခဲခဲ ဒီးလၢ တၢ်ဂ့ၢ်ကဲကဲအဃိန့ၣ်ဒီး ပဘၣ်ပာ်သူၣ်ပာ်သးစ့ၢ်ကီးလၢ တၢ်ဒုးမ့ၢ်လဲၢ်ထီၣ်န့ၣ် ကပိာ်ထွဲထီၣ်ခံဝဲဒၣ်လၢတၢ်ဘၣ်ဒိဘၣ်ထံးလၢ economy ကအိၣ်ဝဲဒၣ် ဒီး Russia န့ၣ်န့ၣ် ထဲအကစၢ်တၢ်ဒုးန့ၣ် economy ဘၣ်ဒိဝဲဒၣ်လံ. အဃိန့ၣ် အဝဲတအဲၣ်ဒိးလၢ တၢ်လီၢ်လၢအဂၤတပၣ်ခံပၣ်သၢပၣ်နာ်က့န့ၣ် တၢ်ဒုးကအိၣ်ထီၣ်လဲၣ်လဲၣ်ဒိဒိမုၢ်မုၢ်ဘၣ် အဝဲကဘၣ်ဒိအါထီၣ်ဝဲစံးဘှါယဲန့ၣ်လီၤ. အဃိန့ၣ်န့ၣ် နက့ၤကွၢ်က့ၤသမူသကိးသ့ၣ်နီၤ ဟီၣ်ခိၣ်ဒီတဖျၢၣ် ပှၤလၢ အထံကီၢ်လၢအတလဲၤတမၤဒံးဝဲဒၣ်လၢ အဝဲ electronic energy ကါသ့ၣ်မတၤသ့ၣ်ခဲလၢာ်ခဲဆ့ တမ့ၢ်ဘၣ်. ပမ့ၢ်က့ၤကွၢ်က့ၤ ထံကီၢ်လၢအတလဲၤထီၣ်လဲၤထီအါအါဒံးသ့ၣ်တဖၣ်ဒီး ကီၢ်ပယီၤယိၤကီၢ်ဘူးကတၢၢ်ကီၢ်သ့ၣ်တဖၣ်န့ၣ်န့ၣ် အနီၢ်ဒံးဒၣ်ကါလၢသ့ၣ်တဖၣ်လၢအအိၣ်ဒၣ်သိ ကါသ့ၣ်တဖၣ်လၢအအိၣ်ဒၣ်ဒီး diesel နီၤ အဃိန့ၣ်န့ၣ် electric န့ၣ်တထံၣ်ကြီဘၣ် မ့ၢ်အိၣ်သ့ၣ်ဘၣ်သ့ၣ် အကအိၣ်လီၤပူၤခိၣ်ပူၤခိၣ်ကဲန့ၣ်လီၤ. အဃိသတးန့ၣ်ဒီး ပှၤအါဂၤန့ၣ် ဘၣ်အါကိးဘၣ်ဝဲဒၣ် diesel ဘၣ်အါကိးဘၣ်ဝဲဒၣ်သိ အဝဲဒၣ် natural gas, gas သ့ၣ်တဖၣ်န့ၣ် ခဲလၢာ်ခဲဆ့လၢတၢ်အိၣ်မူတၢ်သူတၢ်စွဲနံၤဂီၢ်နံၤဂီၢ် ဒီးကဘၣ်ဒိဝဲဒၣ်. အဃိဒီးပှၤတနီၤနီၤတဲဝဲဒၣ်ခဲခဲအံၤ ဆၢကတီၢ်ခဲအံၤန့ၣ် ဟီၣ်ခိၣ်န့ၣ် အစိၤ ဘူးထီၣ်လံနီၤ အမ့ၢ်အစိၤဘူးထီၣ်လၢမနုၤလဲၣ်တသ့ၣ်ညါဘၣ် ဘူးထီၣ်လၢမ့ၢ် ဟီၣ်ခိၣ်တၢ်ဒုးသၢဘျီဘၣ် မ့ၢ်ဘူးထီၣ်လၢတၢ်သီၣ်ဝံၤလီၤဒိန့ၣ် က့ၤကွၢ်ကီၢ်ပယီၤခဲခဲအံၤနီၤ အတမ့ၢ်ထဲကီၢ်ပယီၤဘၣ်နီၤ တၢ်လီၢ်တဘျုးတီၤထံဒိၣ်ခိၣ်ယွၤဒီး ဘုဟုသ့ၣ်တဖၣ်ဒီးလီၤဘျၢအိၣ်က့ၤ ဒီးလၢထံဒိၣ်ခိၣ်ယွၤတတုၤဘၣ်အလီၢ်န့ၣ် ဘုသ့ၣ်တဖၣ်န့ၣ် အဃၣ်အီၣ်န့ၣ်လၢအတမ့ၢ်ထီၣ်လၢၤဘၣ်အဟးဂီၤဝံၤ ပအိၣ်ကိးမုၢ်နံၤဒဲးန့ၣ် ပအီၣ်ဝဲဒၣ်ဘု ပအီၣ်ဝဲဒၣ်မံၤ နကအီၣ်ကိၣ်ပိာ်မုၣ်ဒီး ပှၤတ့ထီၣ်ဝဲဒၣ်လၢဘုသ့ၣ်တဖၣ်န့ၣ်လီၤ. နကအီၣ်တၢ်မနုၤန့ၣ် ဟဲဝဲဒၣ်လၢဘုသ့ၣ်တဖၣ်န့ၣ်လီၤနီၤ. အဃိန့ၣ် အဝဲန့ၣ်န့ၣ် ကဒုးအိၣ်ထီၣ်ဝဲဒၣ် တၢ်သၣ်ဝံၤသးစ့ၤ တၢ်ဃံးတၢ်စ့ၤ ဒီးခီဖျိသးလၢတၢ်ဖိတၢ်လံၤန့ၣ် ပတဲဒၣ်အဒိ ခီဖျိသးလၢတၢ်ဖိတၢ်လံၤန့ၣ် ဘုမ့ၢ်ဂ့ၤ တၢ်အီၣ်မ့ၢ်ဂ့ၤ တၢ်သူတၢ်စွဲတမံၤလၢ်လၢ်န့ၣ်နီၤ အမ့ၢ်အိၣ်ဝဲဒၣ်ဒီး limit လံဘျီဒ်န့ၣ် ပှၤသ့ၣ်ညါဝဲဒၣ်လၢတၢ်ဝဲန့ၣ်အိၣ်ဝဲဒၣ်လၢ limit လီၤ. အဃိန့ၣ် ခီဖျိသးလၢအတဟဲဝဲဒၣ်ပိာ်မၣ်လၢၤဘၣ် အတအိၣ်ဝဲဒၣ်ပိာ်မၣ်လၢၤဘၣ် ပဟ့ၣ်ဝဲဒၣ်အဒိဒ်သိးလၢ ဘုမ့ၢ်ဧါ ဘုန့ၣ် နသူၣ်မ့ၢ်ဂ့ၤ ကိးမုၢ်နံၤန့ၣ် ဟုသးန့ၣ် နကပှ့ၤဘၣ်တထၢၣ်တမၢန့ၣ် ပိာ်မၣ်လီၤ. ဘၣ်ဆၣ်န့ၣ် ဖဲလၢဘုထူၣ်တၢ်ထူၣ်တဂ့ၤလၢၤဘၣ်ဒီး ဘုတအိၣ်လၢၤဘၣ် တၢ်ကဝံၤတၢ်ကကၤန့ၣ် ဟုသးသ့ၣ်တဖၣ်န့ၣ် အိၣ်ပာ်ဝဲဒၣ်န့ၣ် အိၣ်ဝဲဒၣ်လၢ limit ဖီခိၣ်ဒီး ဘၣ်သ့ၣ်သ့ၣ်ဟုသးတထၢၣ်တမၢန့ၣ် နတပှ့ၤအီၣ်ဘၣ်လၢၤဘၣ်ဒီး နကဘၣ်ပှ့ၤဝဲဒၣ်ဟုသးတထၢၣ်န့ၣ် မၢယဲၢ်ပီၢ်ဧါ ခံမၢသၢမၢ ပဟ့ၣ်ဒၣ်ဒိမ့ၢ်နီၤ. ဒီးနမ့ၢ်တဲလၢနပှ့ၤတကဲဘၣ်ဒီး နတပှ့ၤဘၣ်ဒီး နတအီၣ်ဘၣ်ဘၣ် နကဘၣ်ပှ့ၤလီၤ. အဃိန့ၣ် ပှၤဟီၣ်ခိၣ်ဖိသ့ၣ်တဖၣ်ဘၣ်ထဲးဂံၢ်ထဲးဘါ ဘၣ်ဂုာ်ကျဲးစၢးဝဲဒၣ်သပှၢ်ပှၢ်လၢမုၢ်မဆါတနံၤညါလၢဘၣ်တၢ် challenge ဒီးပှၤလၢအကပၤကပၤမ့ၢ်ဧါ ခီဖျိသးလၢတၢ်ဒုးတၢ်ယၤဒီးဟဲက့ၤကဒါက့ၤဝဲဒၣ်စးထီၣ်လၢဟီၣ်ခိၣ်တၢ်ဒုးခံဘျီဝံၤလီၢ်ခံ တၢ်မုာ်တၢ်ခုၣ်တအိၣ်လၢၤဘၣ်ခဲအံၤ မူတကိးသ့ၣ်နီၤ ထံကီၢ်တဘ့ၣ်ဘ့ၣ် ပာ်ဒ့ၣ်ပာ်ကမၣ်လိာ်သးလၢအတဒုးလီၤဘၣ်အသးဘၣ်ကျးနာ်က့န့ၣ် အဝဲဒၣ်မၤစၢၤကၠိလိာ်သးတရၢနာ်က့န့ၣ် ပာ်ဒ့ၣ်ပာ်ကမၣ်လိာ်သး ဒီးခဲခဲအံၤန့ၣ် လၢအံၣ်စရ့လးန့ၣ် ပှၤအါဂၤဂုာ်ကျဲးစၢးဆီၣ်သနံးဝဲဒၣ်ဒီးထံၣ်ဝဲဒၣ်ထဲအံၣ်စရ့လးတၢ်ကမၣ်လီၤ. ဘၣ်ဆၣ်န့ၣ်အံၣ်စရ့လးခဲအံၤန့ၣ် ခဲတၢ်နီတမံၤဘၣ် မူတကိးသ့ၣ် အံၣ်စရ့လးအကီၢ်ခိၣ်ဝဲယကဲးတမံၤနီၤ ဝဲတခဲတၢ်နီတမံၤဘၣ်နီၤ မၤလီၤ ခးလီၤ နၢၤတနၢၤသ့ၣ်ညါဘၣ်နီၤ ပှၤတနီၤတဲဝဲဒၣ်နမ့ၢ်ခးန့ၣ် ခံကီးန့ၣ် လ့တဘ့ၣ်ဟူးထီၣ် လ့တဘ့ၣ်ဟူးထီၣ် နကဘၣ်နးကဲကဲန့ၣ် မ့ၢ်ယၤ ပှၤဒုးတၢ်ဖျီ အံၣ်စရ့လးနါမလဲၤဘူး အံၣ်စရ့လးနၢ်တပၢၢ်ဘၣ် ယကခးလီၤ ယကမၤနၢၤတၢ်လီၤ ယကဘၣ်မၤလီၤ ယထံဖိကီၢ်ဖိဘၣ်စံၣ်ဝဲဒၣ်700,000 800,000 ထီၣ်ဘးဒီနံၣ်လံ တက့ၤဝဲလၢဟံၣ်ဃီဘၣ် အဃိသတးန့ၣ်ဒီး ယကဘၣ်မၤတၢ်ပူၤဖျဲးလၢယပှၤကလုာ်အဂီၢ် ယထံယကီၢ်အဂီၢ် ယကဘၣ်မၤလၢယထံကီၢ်အဂီၢ် ယပှၤကလုာ်အဂီၢ်န့ၣ်လီၤ ရှဲရှဲလီၤ. အဃိသတးန့ၣ်ဒီး မ့မ့ၢ်လၢအမဲရကၤဟီဒုဒီးတဲကဲလဲၣ် အမဲရကၤဟီဒုဒီးတကပၤအီၤဒီး အဝဲအဲၣ်ဒိးဝဲဒၣ်လၢ ceasefire ကကဲထီၣ်ဝဲဒၣ်လၢ Hezbollah ဒီး အံၣ်စရ့လးစ့ၢ်ကီး ဘၣ်ဆၣ်သနာ်က့န့ၣ် အမဲရကၤအီၤဒုန့ၣ် အတၢ်ကတိၤအီၤဒုန့ၣ် တဘျီလၢ်လၢ်န့ၣ် ဖျါဝဲဒၣ်ပျီပျီရှဲလၢ အးပ့ဝဲဒၣ်အံၣ်စရ့လးလီၤ. အးပ့ဝဲဒၣ်အံၣ်စရ့လး ကမၤလီၤမၢ်ဝဲဒၣ်ဒုၣ်ဒါသ့ၣ်တဖၣ်န့ၣ်လီၤ. အံၣ်စရ့လးဒုၣ်ဒါဒီးအမဲရကၤဒုၣ်ဒါတဂၤဃီလီၤ. ဒီးလၢမဟါကအုအကတၢၢ်ဝဲဒၣ်လၢ Hezbollah အခိၣ်ကတၢၢ်တဂၤန့ၣ်သံန့ၣ်နီၤ မ့ၢ်တၢ်သးခုလၢအမဲရကၤအဂီၢ်လီၤနီၤ. ဘၣ်မနုၤလဲၣ် ပှၤတရၢန့ၣ် မၤပူထီၣ်လီထီၣ်တၢ် မၤကတၢၢ်ကတၢၢ်တၢ် တဘျီဘျီတဘျီဘျီဒီး တဘျီလၢ်လၢ်လၢအဝဲသ့ၣ်မၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ်န့ၣ် ပှၤအမဲရကၤထံဖိကီၢ်ဖိပၣ်ဃုာ် အမဲရကၤခိၣ်နၢ်သ့ၣ်တဖၣ်န့ၣ် ပၣ်ဃုာ် သံဃုာ်မး အဲၣ်ဒိးတဲန့ၣ် ပၣ်ဃုာ်လၢတၢ်ဒုးမ့ၢ်ဘၣ် သံဃုာ်ဝဲဒၣ်လၢဘျီလၢ်လၢ် အဝဲသ့ၣ်မ့ၢ်မၤတၢ်ပူထီၣ်လီ အဃိန့ၣ် အဒီဒူၣ်ဒီထၢလံ အါတလၢလံအဃိန့ၣ် ကြၢးဝဲဒၣ်လၢအသံန့ၣ်လံနီၤ. မ့ၢ်တဲန့ၣ် ခိၣ်နၢ်ပှၤအၢပှၤသီ ဒုၣ်ဒါခိၣ်နၢ်သ့ၣ်တဖၣ်လၢအမ့ၢ်သံဝဲဒၣ်တဂၤဂၤယဲန့ၣ်န့ၣ် အတၢ်လီၤမး မ့ၢ်အဲၣ်ဒိးတဲန့ၣ် အ fair လီၤ အ fair လီၤထီၣ်လဲဂ့ၤဒီးလၢအပူၤကွံာ် အမဲရကၤထံဖိကီၢ်ဖိ က့ၤကွၢ်ကဒါလၢအပူၤကွံာ် 2000 မ့ၢ်ဘၣ် ဖဲလၢအိၣ်မးတဘျီမး အဝဲ Hezbollah မၤပိၢ်ထီၣ်တၢ် မၤပိၢ်ထီၣ်တၢ်ဖဲဖဲန့ၣ်ထံၣ် လၢ Lebanon န့ၣ် ထံဖိကီၢ်ဖိ ဘၣ်ဒိဒီဒူၣ်သံ ပၣ်ဃုာ်ဝဲဒၣ်ဒီးအမဲရကၤ အ ambassador ပှၤမၤတၢ်ဖိ ပှၤထံရူၢ်ကီၢ်သဲးဖိ အဃိသတးန့ၣ်ဒီး ပကတဲလဲၣ် Joe Biden တကပၤအီၤဒီးတဲဝဲဒၣ် အတၢ်လီၤမး အ fair လီၤမး အသံန့ၣ် မ့ၢ်ဧါ ကြၢးဝဲဒၣ်လၢအသံကစီဒီ ဒီးအဃိန့ၣ်န့ၣ် အဲၣ်ဒိးဟ့ၣ်ဂံၢ်ဘါဒံးဝဲဒၣ်လၢအံၣ်စရ့လးန့ၣ် ကဘၣ်မၤပျးဝဲဒၣ်ဒုၣ်ဒါသ့ၣ်တဖၣ်န့ၣ်လီၤ. အံၣ်စရ့လး ဒုးတၢ်ခဲအံၤန့ၣ် မၤဝဲဒၣ်လၢ ကျဲကိးကပၤဒဲး နီတမူတကိးသ့ၣ် နက့ၤကွၢ်ဂ့ၤ စးထီၣ်ဝဲဒၣ်လၢ pager ပိၢ်ထီၣ် ဘၣ်ဒီး လဲၤတၢၤလီၤမ့ၣ်ပိၢ် လဲၤခးတၢ်လၢကဘီယူၤ အဝဲန့ၣ်လၢကလံၤ မ့မ့ၢ်တဲလၢ pager ပိၢ်ထီၣ်သ့ၣ်တဖၣ်န့ၣ် ပကတဲဝဲဒၣ်လၢ cyber မ့ၢ်နီၤ ဘၣ်ဒီး တၢၤလီၤမ့ၣ်ပိၢ်ခဲန့ၣ်လၢကလံၤကျါ အအိၣ်တီၢ်က့ၤဝဲဒၣ်ခဲခဲန့ၣ်လၢ ထံတခီပၤတဟဲဒံးဘၣ် ဒီးတနုာ်လီၤဝဲဒၣ်လၢခီၣ်ကျဲဒံးဘၣ် အတၢ်န့ၣ်ဘူးထီၣ်လံ ခီဖျိသးလၢအဲၣ်ဒိးမၤဟးဂီၤဆိဝဲဒၣ်ဒုၣ်ဒါသ့ၣ်တဖၣ်န့ၣ် စုကဝဲၤလီၢ်ကျဲသ့ၣ်တဖၣ် ဒီးကအဲၣ်ဒိးခးဟးဂီၤဝဲဒၣ်စုကဝဲၤဟဲတၢ်လီၢ်တၢ်ကျဲသ့ၣ်တဖၣ်န့ၣ် အကျဲန့ၣ် cut off ဝဲဒၣ်ခဲလၢာ်ခဲဆ့ဝံၤမးဒီး ကနုာ်လီၤသံဝဲဒၣ် Lebanon အကီၢ်တနီၤ လၢ်လၢ်အိၣ်န့ၣ်လီၤ. အဃိသတးန့ၣ် လၢန့ၣ်တဒူၣ်န့ၣ် အဖၢမုၢ်လၢအံၣ်စရ့လးမၤဝဲဒၣ်ခဲခဲအံၤန့ၣ် ဆူၣ်မး မ့မ့ၢ်ကွၢ်န့ၣ် လၢန့ၣ်ဒူၣ်တဟူးတန့ၢ်လၢၤဘၣ်န့ၣ် အဖျါလံနီၤ. အံၣ်စရ့လးလဲၤယါအီၤခဲအံၤန့ၣ် သံတခိၣ်ဒီးနၢ် အဒူတဝီလီၤပှီၤခဲအံၤမ့ၢ်ဧါ. အန့ၣ်မးန့ၣ် အံၣ်စရ့လးဝဲနုာ်လီၤလၢခီၣ်ဒံးဘၣ် မ့ၢ်တုၤလၢလၢဝဲနုာ်လီၤခီၣ်လီၤန့ၣ် သ့လီၤ. ဒ်သိး Gaza န့ၣ်နီၤ တုၤလၢဝဲနုာ်လီၤလၢခီၣ်န့ၣ်န့ၣ် လဲၤဝဲနုာ်လီၤဒုးခးတၢ်လီၢ်ဖဲန့ၣ်န့ၣ် န့ၢ်တကွဲးဒီးသ့တကွဲး န့ၢ်တကွဲးဒီးသ့တကွဲးလီၤ. တဘၣ်ဃးဒီးလၢ Palestine လၢၤဘၣ် ဒ်သိးလၢ Gaza န့ၣ် ဒ်အံၤသိးလီၤ မ့ၢ်ဝဲနုာ်လီၤလၢ မ့ၢ်ဝဲနုာ်လီၤလၢခီၣ်ကျဲလၢ Lebanon လံဘျီဒ်န့ၣ် တၢ်လီၢ်လၢ အဝဲနုာ်လီၤခးတၢ်ဒီး ထီၣ်ဝဲန့ၢ်သုဒီးကသ့ဝဲဒၣ်လီၤ. အဃိသတးန့ၣ် မ့ၢ် Lebanon, Lebanese အပဒိၣ်ဧါ, မ့ၢ် Hezbollah အခိၣ်နၢ်အိၣ်တ့ၢ်တရၢဒီး Hezbollah လၢအိၣ်တ့ၢ်ဒံးဝဲဒၣ်ခဲက့အဖိမုၣ်န့ၣ် တချုးလၢတၢ်တုၤဃီၤဝဲဒၣ်လၢ အလီၢ်ဖဲန့ၣ်ဘၣ်, တချုးလၢ ဆၢကတီၢ်တုၤဃီၤဝဲဒၣ်လၢအပတီၢ်ထဲန့ၣ်ညါဘၣ်န့ၣ်န့ၣ် အဝဲဒၣ်ပကတဲလဲၣ် တၢ်ခွဲးတၢ်ယာ်အိၣ်ဒံးဝဲဒၣ် အလီၢ်အိၣ်ဒံးဝဲဒၣ်လၢနက deal ဒီးအံၣ်စရ့လး, ယတခးလီၤလၢၤဘၣ် ယပတုာ်လံ မနုၤမတၤဒီး အံၣ်စရ့လးနာ်က့ဒီး ကပတုာ်လီၤ. ဘျီဒီးအံၣ်စရ့လးန့ၣ် ကက့ၤဆှၢက့ၤဝဲဒၣ် အပှၤထံဖိကီၢ်ဖိလၢအိၣ်ဘူးဝဲဒၣ်ဒီးကီၢ်ဆၢ Hezbollah ခးလီၤတၢ်ခဲခဲန့ၣ် ပှၤနွံကလးဃိးကလးလၢကံၣ်န့ၣ် မ့ၢ်ဧါ. အဃိဒီး မ့ၢ်က့ၤဆှၢဘၣ်အပှၤကလုာ်ဖဲဖဲန့ၣ် လၢအဟံၣ်အဃီလံ က့ၤအိၣ်ဘၣ်က့ၤလံ အ့စ့စ့လံန့ၣ် တခးတၢ်လၢၤဘၣ်. ဘျီဒ်န့ၣ် သ့ၣ်တဖၣ်န့ၣ်ဘျီဒ်ဒီး အံၣ်စရ့လးနာ်က့န့ၣ် အကပတုာ်ဝဲဒၣ်လီၤ အတဆဲးလဲၤလၢၤဘၣ်. ခီဖျိသးလၢလံဒူၣ်န့ၣ် ပကတဲလဲၣ် တဒ်ဝဲဘၣ်နီၤ ကမၤက့လီၤ ကဒုးက့လီၤ မၤဒီးတန့ၢ်ဘၣ် ဒုးဒီးန့ၢ်ဘၣ် ခးလီၤမျိာ်ဒီး အံၣ်စရ့လးခးဖိဖးတၢ် ခဲခဲန့ၣ် မ့ၢ်တဲန့ၣ် တၢ်ဆူၣ် အတၢ်အိၣ်မဲာ်န့ၣ်လၢအံၣ်စရ့လးလီၤ. အံၣ်စရ့လးဒုး ဆူၣ်သပှၢ်လီၤနီၤ လၢနဒုၣ်ဒါန့ၣ် မၤခိၣ်တန့ၢ်လၢၤဘၣ်န့ၣ် ပတဲသ့လံ. ဒီးအဃိန့ၣ် လၢနမၤနခိၣ်တန့ၢ်ဘၣ်အဖီခိၣ်န့ၣ် မ့ၢ်နကူၣ်မနုၤကူၣ်မတၤဒီး နမ့ၢ်အဲၣ်ဒိးဒ်ဝဲဒၣ်ဒီးအံၣ်စရ့လးဒီး အံၣ်စရ့လးန့ၣ် ကဝံၤဝဲဒၣ်ဖဲလီၤ. အဃိန့ၣ် နၤဒီးယၤဝံၤလံ အဲၣ်လံ မ့ၢ်ကမၤကမၤတတ့ၢ် အံၣ်စရ့လးကဝဲန့ၣ်တတ့ၢ်လီၤ လဲၤလီၤ စတီးတန့ၢ်လၢၤဘၣ်အဃိန့ၣ်ဒီး ကမၤမၤဝဲတုၤလၢကသ့ကဒီးဝဲဒၣ် Lebanon. အဃိန့ၣ် ပကကွၢ်စၢၤဝဲတၢ်ဒုးအဝဲအံၤ ဝံၤလီၢ်ခံန့ၣ် အံၣ်စရ့လးကမၤန့ၢ်အါထီၣ်ဝဲဒၣ် land ပှဲၤ area ပှဲၤ square ပှဲၤ kilometer လဲၣ်နီၤ. ပနၢ်ဟူဘၣ်တဘျီလၢ်လၢ်လၢတၢ်ဒုးမ့ၢ်ဝံၤန့ၣ် အံၣ်စရ့လးမၤန့ၢ်ဝဲဒၣ် တၢ်လီၢ်တၢ်ကျဲသ့ၣ်တဖၣ်န့ၣ် မၤန့ၢ်ဝဲဝံၤဘျီဒ်ဒီး ဟီၣ်ခိၣ်ဒီတဖျၢၣ် UN နီၤ အမဲရကၤသ့ၣ်မနုၤသ့ၣ်တပာ်ပနီၣ်လၢ အတၢ်ဘၣ် ဘၣ်ဆၣ်န့ၣ် အဝဲသ့ၣ်ဒုးန့ၢ်ဒ်ယတၢ်လီၤ. ဒ်သိးပဟ့ၣ်ဒၣ်ဒိ မ့ၢ် Golan Heights မ့ၢ်ဧါ မနုၤမတၤသ့ၣ်တဖၣ်န့ၣ်မ့ၢ်နီၤ. အံၣ်စရ့လးန့ၣ် တၢ်လၢအံၣ်စရ့လးန့ၣ် အဝဲ ဒ်သိးပတဲန့ၣ်မ့ၢ်နီၤ ပှၤလၢအလဲၤတၢ်လၢနီၢ်သးဒီး automatic န့ၣ် နၢ်ပၢၢ်လံ အကဘၣ်မၤဝဲလီၤ အတမၤတသ့ဘၣ်. အဝဲအမ့ၢ်တမၤန့ၣ် တၢ်ဘၣ်မနုၤလဲၣ် အဒုၣ်ဒါတရၢန့ၣ် ကူၣ်အီၤန့ၣ်ဒၣ် တမံၤခံ 24 နၣ်ရံၣ်နီၤ 24 နၣ်ရံၣ် အနၣ်ရံၣ် အနံၣ်တဆံခံဆံ Hezbollah ကူၣ်ဒၣ်လၢကမၤဝဲဒၣ်အံၣ်စရ့လး စးထီၣ်ဖဲ2006 ဝံၤလီၢ်ခံ Hamas နာ်က့န့ၣ် စးထီၣ်ဖဲ2008 ဝံၤလီၢ်ခံ တၢ်နံၣ်တဆံခံဆံ ခူၣ်ဝဲဒၣ်တၢ်ပူၤလၢကကူၣ်ဝဲဒၣ်အံၣ်စရ့လး အဃိသတးန့ၣ်ဒီး Netanyahu လၢအမ့ၢ်အံၣ်စရ့လးကီၢ်ခိၣ်ဝဲန့ၣ် ကဘၣ်ဝံၤဝဲဒၣ်လၢဘျီပူၤလီၤ. မ့ၢ်ဝံၤကလဲၣ် ကဝံၤကညီဧါ ပတသ့ၣ်ညါဘၣ်နီၤ. ဒုၣ်ဒါသ့ၣ်တဖၣ်န့ၣ်ဒီး အိၣ်အါမးဒီးအဖုအါမး ကဘၣ်မၤဝဲဒၣ်လၢအပျးတဝီညါအံၤန့ၣ်လီၤ. အဃိသတးဒီး ပကကွၢ်စၢၤကွၢ်လၢဘျီဝဲအံၤ တၢ်ဒုးကဝံၤကလဲၣ် ဒီးမ့ၢ်ဝံၤဝဲဒၣ်ဖဲဖဲအံၤလီၤဒီး အံၣ်စရ့လးဒုးတဟံးဘၣ်ဝဲဒၣ် Hezbollah အတၢ်လီၢ်တၢ်ကျဲ တဟံးဘၣ်ဝဲဒၣ် Lebanon အကီၢ်နီတက့ၢ်ဘၣ်. ဘၣ်မနုၤဃိလဲၣ် တနုာ်လီၤဘၣ်လၢခီၣ်ကျဲဒံးဘၣ် အိၣ်ဒၣ်လၢခးကၠိခးကၠိဒီး ဟ့ၣ်ပှၤညီဝၤနံၤလီၤ. ပတုာ်ပတုာ်လၢဒိၣ်ဒုးမ့ၢ်တပတုာ်ဘၣ်. ဘၣ်မနုၤဃိလဲၣ် ceasefire န့ၣ် မ့မ့ၢ်အံၣ်စရ့လးန့ၣ် တမၤဘၣ်လိဝဲလီၤ. Ceasefire န့ၣ် ပှၤကအၢၣ်လီၤန့ၣ် ကဘၣ်မ့ၢ်လၢ Hezbollah လီၤ. အဃိန့ၣ် နမ့ၢ်သ့ၣ်ညါသးလၢနမၤတန့ၢ်လၢၤဘၣ်န့ၣ် နမ့ၢ်ဒ်ဝဲဒၣ်ဒီးအံၣ်စရ့လးဒီး အံၣ်စရ့လးန့ၣ် ကဝံၤဝဲဒၣ်ဖဲအံၤ ဒီးနတၢ်လီၢ်တၢ်ကျဲနလဲၤသ့ၣ်တဖၣ်ဒီးတလီၤဝဲဒၣ်လၢအံၣ်စရ့လးစုပူၤဘၣ်. ဒီးအဝဲမ့ၢ်တဒ်ဘၣ် ကမၤတတ့ၢ်လီၤ မၤတန့ၢ်မၤတလဲၣ် ဘၣ်မနုၤလၢအံၣ်စရ့လးန့ၣ် ဖျဲဝဲဒၣ်လၢတနံၤနံၤတသီသီတနွံနွံလၢအခးတၢ်အံၤန့ၣ် မ့ၢ်တုၤလီၤလၢခီၣ်ကျဲလံဘျီဒီး အဝဲန့ၣ်န့ၣ် ကသ့ဝဲဒၣ် အါထီၣ်ဝဲဒၣ် ကဟံးဘၣ်ဝဲဒၣ် Lebanon အကီၢ်တနီၤန့ၣ် လီၤတံၢ်လံမ့ၢ်နီၤ. ဒီးလၢအစဲးလၢခဲခဲအံၤ အကတၢၢ်လၢ ခဲခဲအံၤလၢအကတၢၢ်လၢ တၢ်ဒုးဃုသီနွံသီလၢအံၣ်စရ့လးဝဲနုာ်လီၤ attack ဖးဒိၣ်ဝဲဒၣ်လၢ Lebanon နီၤ ပှၤသံထီၣ်ဘးဝဲဒၣ်လၢ တကထိလံ တစှၤန့ၢ်ဝဲဒၣ်တကထိဘးလံန့ၣ်လီၤ. ဒီးဘၣ်ဒိန့ၣ် တစှၤန့ၢ်ဝဲဒၣ်ဃုကထိဘၣ်န့ၣ်လီၤ. အန့ၣ်န့ၣ် ပကတဲတမံၤလၢတၢ်ဆၢကတီၢ်အသီတဆံတကွီၢ်ပူၤလီၤမ့ၢ်နီၤ. အသီတဆံတကွီၢ်ပူၤန့ၣ် သံတမီၢ်န့ၣ် ဘၣ်ဒိတမီၢ်န့ၣ်န့ၣ်ဒီး အဝဲဒၣ် စံၣ်ဝဲဒၣ်လၢအကကွဲၢ်လံန့ၣ်လီၤ. စံၣ်ဝဲဒၣ်လၢအကကွဲၢ်လံန့ၣ်လီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်ဒီး တမ့ၢ်လၢအံၣ်စရ့လးစးထီၣ်တၢ်ဒုးဘၣ်. ဒုၣ်ဒါသ့ၣ်တဖၣ်န့ၣ် စးထီၣ်ဝဲ တကမဲာ်မဲာ်တစဲးစဲးတစဲးစဲး အံၣ်စရ့လးတဲ အိၣ်ခိးဒံး အိၣ်ခိးဒံး ဖဲလၢအံၣ်စရ့လးမၤဝဲဒၣ်ဒီး တၢ်ဒုးလၢ Hamas ဆၢကတီၢ်န့ၣ် Hezbollah န့ၣ် ခးလီၤတၢ်စဲးပြဲးပြဲးစဲးပြဲး အိၣ်ခိးဒံး ဒ်သိးယတဲန့ၣ် အနီၢ်ကီၢ်န့ၣ် အံၣ်စရ့လးန့ၣ် အဲၣ်ဒိးမၤဆိဝဲဒၣ်လၢ Houthis လၢအဝဲဒၣ် Yemen တဖုန့ၣ် ဘၣ်ဆၣ်န့ၣ် လၢတဖုအီၤတကိၢ်သွးဒိၣ်ဆူၣ်ဒိၣ်လီၤ ဘူးဒိၣ်ဒီး အမၤဝဲဒၣ် Hezbollah မ့ၢ်ဝံၤန့ၣ်နီၤ ဝဲဒၣ်ပှၤတရၢန့ၣ်နီၤ ပှၤကလုာ်တရၢန့ၣ် ပှၤဖီၣ်တၢ်စုတၢ်ကဝဲၤ ပှၤပူထီၣ်လီၤတၢ်ဒူၣ်ဖုဖုန့ၣ် အဝဲသ့ၣ်မ့ၢ်တဒ်ဝဲဒၣ်ဒီးအံၣ်စရ့လးဘၣ်န့ၣ် အတဝံၤဝဲဒၣ်ဖဲ Hezbollah ဘၣ်. အဝဲဒၣ်အံၣ်စရ့လးကဃၣ်ခိၣ်ဒီးကလဲၤမၤဝဲဒၣ်ဆူ Houthis အဃိန့ၣ် မ့ၢ် Houthis ခီဒုဒီး နီၢ်ကီၢ်န့ၣ် အဲၣ်ဒိးမၤအံၣ်စရ့လးလဲၣ်လိၤ မၤတန့ၢ်ဘၣ်. အဃိဒီးအံၣ်စရ့လးဒုဒီးအိၣ်ခိးဒံးနီၤ နၤဒုတတုၤဘၣ် နကလဲၤတုၤဘၣ် Hezbollah မ့ၢ်ဝံၤန့ၣ် ကဘၣ်ကဒီးလၢ Houthis မ့ၢ်ဧါ. မ့မ့ၢ်လၢ Iran ဒီးပကထါဘၣ်ဒီး Iran ဒီးအဝဲတဖျါဝဲဒၣ်ပျီပျီရှဲရှဲလၢအကမၤတၢ်ဒုးဒီးအံၣ်စရ့လးဘၣ်. နာ်က့ပသ့ၣ်ညါလီၤတံၢ်လၢ Iran န့ၣ် အိၣ်လၢတၢ်လီၢ်ခံန့ၣ် ဆီၣ်မ့ၣ်အူခံလဲၤလူလီၤ. အဃိသတးဒီး အံၣ်စရ့လးကဘၣ်မၤဝဲနီၤ တမၤဘၣ်တသ့ဘၣ်နီၤ. နမ့ၢ်တမၤဘၣ်န့ၣ်ဒီး အဝဲဒၣ် ပှၤခးနၤဒီယုၢ် အံၣ်စရ့လးဟီဒုဒီးလၢတၢ်ဒီသဒၢ အံၣ်စရ့လးအကီၢ်ခိၣ် အံၣ်စရ့လးဖိ ပှၤကၠူဖိသ့ၣ်တဖၣ်န့ၣ်ဒီး ခဲကဲဒီးကီၢ်ခိၣ် မ့ၢ်ဘၣ်ကွၢ်အန့ၣ်ကီၢ်ခိၣ်ခဲအံၤတဂၤဒုဒီး လၢအပှၤကလုာ် တၢ်ထူၣ်ဖျဲးတၢ်ဒီသဒၢတၢ်သဘျ့အဂီၢ်န့ၣ်န့ၣ် မၤဝဲဒၣ်လၢပှဲၤလီၤ. ဘၣ်ဆၣ်သနာ်က့ အပှၤကလုာ်တနီၤနီၤဒီးတထံၣ်အီၤလၢအဂ့ၤစ့ၢ်ကီးဘၣ်. အဃိန့ၣ် မ့ၢ်က့ၤကွၢ်က့ၤလၢတၢ်တကိးလဲလဲဖီခိၣ်န့ၣ်ဒီး နံၣ်ထါယဟူတၢ်ဖံးတၢ်မၤန့ၣ် ကြၢးကစီဒီ ဒီးကြၢးကစီဒီဒီးမၤလံဘျီဒီး မုၢ်လၢ်လၢကမၤနၢၤတၢ်စ့ၢ်ကီး မ့ၢ်တမၤနၢၤတၢ်ဘၣ်ဟီဒုဒီး အစံးတပံၤယံၢ်ဘၣ် တကဘၣ်မၤတၢ်ဒုးဒီးပှၤကညီအဂၤဖုအါမ့ၢ်ဧါ. အဃိဒီးသံဒီဒူၣ်ဘၣ်ဒိဒီဒူၣ်စံၣ်ဒီဒူၣ်လၢခဲခဲအံၤလၢလၤဘၣ်နုၤန့ၣ်မ့ၢ်နီၤ ပကကွၢ်ဒီးကစီကွၢ်စီကွၢ်ဆူမဲာ်ညါန့ၣ်နီၤ တၢ်ဒုးကဝံၤအပိၢ်စၢ်ကလဲၣ် မ့ၢ်အံၣ်စရ့လးကဝဲနုာ်လၢလၢခီၣ်ဒီးကဟံးန့ၢ်ဝဲဒၣ် အံၣ်စရ့လးန့ၣ် မ့ၢ်ဝဲနုာ်လီၤလံဘျီဒုန့ၣ် လၢခီၣ်ကျဲဒီး မ့ၢ်သ့ဝဲလံဘျီန့ၣ် သ့ဝဲလီၤတဟ့ၣ်က့ၤပှၤကညီလၢၤဘၣ်. ဘၣ်ဆၣ်သနာ်က့ဒီး လၢတၢ်အိၣ်သးဖီခိၣ်ဒ်သိးလၢအပူၤကွံာ်နီၤ ဟ့ၣ်လီၤက့ၤဝဲဒၣ် Sinai လၢ Egypt ဟ့ၣ်လီၤက့ၤဝဲဒၣ် Gaza ဆူ Palestine အစုပူၤ ဖဲလၢ အပူၤကွံာ်န့ၣ်မ့ၢ်နီၤ ခီဖျိသးလၢ UN သ့ၣ်တဖၣ်သ့ၣ်ဒ်န့ၣ်အဝဲသ့ၣ်ဒီး လၢတၢ်သးအိၣ်ဖှိၣ်ဒီး အံၣ်စရ့လး withdraw ဝဲဒၣ်အသုးဟးထီၣ်ကွံာ် ဒီးလၢဘျီဝဲအံၤ မ့ၢ်အံၣ်စရ့လးက withdraw အသုးဧါ တ withdraw ဒီး ပဘၣ်အိၣ်ခိးကွၢ်တထံၣ်ဒီးမ့ၢ်နီၤ. အဃိဒီးတၢ်အိၣ်သးအီၤဒု တကတီၢ်ကတီၢ်တၢ်ဒုးတၢ်ယၤဒု တၢ်ဖ့ၣ်ဆၢတဒ်သိးဘၣ်. ဒီး နံၣ်ထါယဟူတဲဝဲဒၣ်လၢ ဂုာ်ကျဲးစၢးဝဲဒၣ် စ့ၢ်ကီးလၢကထုးထီၣ်က့ၤဝဲဒၣ် hostage နီၤ လၢအအိၣ်ဝဲဒၣ်လၢ Gaza အပူၤ တၢ်ဟီၣ်ခိၣ်ဖီလာ်သ့ၣ်တဖၣ်န့ၣ်စ့ၢ်ကီးန့ၣ် လၢကဟဲက့ၤစိာ်ဘၣ်က့ၤဝဲဒၣ်ပှၤလၢတၢ်ဖီၣ်န့ၢ်သ့ၣ်တဖၣ်န့ၣ် ကဂုာ်ကျဲးစၢးဝဲဒၣ် ကဂုာ်ကျဲးစၢးဝဲဒၣ်မ့ၢ်ဘၣ် ဂုာ်ကျဲးစၢးဝဲဒၣ်လံ ဘၣ်ဆၣ်သနာ်က့ဒီး တၢ်တဘၣ်ဝဲဒၣ်ပှၤထံဖိကီၢ်ဖိသ့ၣ်တဖၣ်န့ၣ်အသးလၢ ဖျါသးလၢဂုာ်ကျဲးစၢးဒၣ်ကယၢၤ ဘၣ်ဆၣ်သနာ်က့တဂုာ်ကျဲးစၢးဆူၣ်ဆူၣ်ဘၣ် ဒ်သိးလၢဂုာ်ကျဲးစၢးဘၣ်မံၤဒၣ်ကန့ၣ်လီၤ. အဃိန့ၣ် ခဲကဲန့ၣ် hostage တရၢန့ၣ်န့ၣ်ဒီးလၢ Gaza ပူၤန့ၣ် မ့ၢ်ကသံအါထီၣ်ဒီးပှဲၤဂၤလဲၣ်မ့ၢ်ဧါ. အိၣ်ဒံး ဘၣ်ဆၣ်သနာ်က့န့ၣ် ဖဲအံၤန့ၣ် နကထံၣ်ဝဲဒၣ်လၢ အံၣ်စရ့လးသုးဝဲနုာ်လီၤဝဲဒၣ်လၢတၢ်ပူၤဖဲဖဲအံၤနီၤ တၢ်တခါဒီးပကက့ၤကဒါဝဲဒၣ်လၢ Gaza ပူၤတစဲးဖိ အဝဲအံၤလၢ လဲၤထံၣ်အါထီၣ်ဝဲဒၣ် အံၤခါဒီးတၢ်ဒုးလၢ Gaza ပူၤမ့ၢ်နီၤ တမ့ၢ်လၢ Hezbollah လၢၤဘၣ်. အဝဲလဲၤထံၣ်ဝဲဒၣ်တၢ်ပူၤဒ်သိးပတဲဝဲဒၣ်လၢ Hamas အတၢ်ပူၤလၢ Gaza အဖီလာ်န့ၣ် ပလဲၤတတုၤဘၣ်. ဘၣ်ဆၣ်သနာ်က့ဒီး ပကွၢ်ဝဲဒၣ်လၢ video ခဲဒီး ပကသ့ၣ်ညါလီၤနီၤ အဝဲပိၢ်စၢ်မၤသးကဲအံၤ အိၣ်ဝဲဒၣ်ဒီးမူးပျံၤသ့ၣ်မနုၤသ့ၣ် ဒီးတၢ်လီၢ်တနီၤနီၤဒီး ဘၣ်တၢ်မၤဟးဂီၤလၢအံၣ်စရ့လးသုး IDF ဝံၤလံ တနီၤဝံၤတဘၣ်ဒီး လၢအဝဲသ့ၣ် IDF သုးလဲၤထံၣ်အါထီၣ်ဝဲဒၣ်တၢ်ပူၤသ့ၣ်တဖၣ်န့ၣ်နီၤ ခဲကဲ join ဝဲဒၣ်မ့ၣ်ပိၢ်မ့ၢ်နီၤ join ဝဲဒၣ်မ့ၣ်ပိၢ်ဒ်သိးလၢကမၤလီၤပှီၤကမၤဟးဂီၤဝဲဒၣ် တၢ်ပူၤသ့ၣ်တဖၣ်လၢဆူမဲာ်ညါဒုၣ်ဒါသူအီၤမ့ၢ်သူအီၤသ့လၢၤဘၣ်မ့ၢ်နီၤ အလီၢ်အိၣ်ကစီဒီလၢအကဘၣ်မၤဝဲဒၣ်န့ၣ်လီၤ. အန့ၣ်တခါလၢပတဲဘၣ်န့ၣ်လီၤသးနီၤ ဘၣ်ဃးဝဲဒၣ်လၢ တၢ်ဒုးတၢ်ယၤအဂ့ၢ်တၢ်ပိာ်ထွဲလၢ အံၣ်စရ့လးတခီပၤန့ၣ်လီၤ. အဃိသတးန့ၣ် ယဆိကမိၣ်သးလၢ ဝဲဒၣ်လဲၤက့ၤဟီဒီးအိၣ်ဝဲဒၣ်ပှဲၤပှဲၤပာ်စၢၤနီၤ ပကကွၢ်စၢ်ကွၢ် ယကကွၢ်စၢ်ကွၢ်လၢအဝဲဒၣ် Ukraine တၢ်ဒုးတဘျီ ဖဲမဟါကအုပှၢ်ခံသီသီသီတန့ၢ်ကွၢ်ဘၣ်နီၢ်ထံၣ်ဒီး မ့ၢ် Donald Trump ဂၤထံၣ်လိာ်သးဒီး Zelensky မ့ၢ်အဒဲက့ၤမတၤလဲၣ် တကွၢ်ဘၣ်နီၢ်ထံၣ်ဘၣ်မ့ၢ်နီၤ မ့ၢ်ကွၢ်ဘၣ်ဒုးတဲဘၣ်နီၤ ဆိကမိၣ်သးကဘၣ်ဂုာ်ကျဲးစၢးကွၢ်က့ၤတထံၣ်ဒီး အဃိန့ၣ် ယစံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်ဝဲဒၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ. ဒီးတၢ်ဘျုးဒိၣ်မးလၢသု subscribe ဟ့ၣ်ဂံၢ်ဘါနီၤ ပှၤလၢမ့ၢ်တ subscribe ဘၣ်ဒီးဝံသးစူၤ ဟ့ၣ်ဂံၢ်ဘါလၢ subscribe တူၢ်လိာ်ဝဲဒၣ်ဒၢလၢဖိသူသူဖိ တၢ်ကစီၣ်မ့ၢ်ဟဲလီၤဒီးသုတလဲၤပူၤသုတဂ့ၤန့ၣ်လီၤ. ဟါလၢဂ့ၤန့ၣ်